ဂီၤနံၤဟါလၢအဂ့ၤ မိၢ်ပၢ်သရၣ်သမါ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါလၢခရံာ်ပူၤကိးဂၤဒဲး, အဆိကတၢၢ်သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, မ့ၢ်လၢဟ့ၣ်ပှၤတၢ်ဆၢကတီၢ်အဂ့ၤ ဒီးတၢ်ခွဲးတၢ်ယာ်အဂ့ၤ လၢပကသ့မၤလိအိၣ်ဘှံးနံၤတၢ်မၤလိအသီတဘျီကဒီးန့ၣ်လီၤ. ဒီးစံးဘျုးစ့ၢ်ကီးပှၤကိးဂၤဒဲးလၢအဟဲမၤလိသကိး အိၣ်ဘှံးနံၤတၢ်မၤလိဒီးပှၤန့ၣ်လီၤ. တနွံညါအံၤ ပတုၤဃီၤလၢတၢ်မၤလိခွံ, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ဝ့ၢ်တဝ့ၢ်လၢတၢ်ကိးအီၤလၢဝ့ၢ်ဘံဘူ. တချုးလၢပလဲၤလၢပတၢ်မၤလိဒံးဘၣ်န့ၣ်, ပကဘါထုကဖၣ်ဖုၣ်ကိာ်ဖိ. အိၣ်လၢမူခိၣ်ပၢ်ဧၢ, စံးဘျုးဘၣ်နၤဒိၣ်မး, မ့ၢ်လၢနအဲၣ်ပှၤအဃိလီၤ. ပဂံၢ်ထီၣ်နဘျုးနဖှိၣ်လၢာ်ဝဲတသ့ဘၣ်န့ၣ်လီၤ. မ်ကစၢ်လၢအမူဝဲတဂၤ မ့ၢ်ကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤအီၤစိၤဃၣ်ဃၣ်န့ၣ်တက့ၢ်. အဆိပျၢ်ဘၣ်က့ၤပတၢ်ကမၣ်လၢပမၤကမၣ်တံၢ်နၤသ့ၣ်တဖၣ်, ဒီးပမၤကမၣ်ပှၤလၢပခိၣ်ပဃၢၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. အဆၢကတီၢ်ခဲအံၤ ပဃ့လၢနကဆှၢလီၤန့ၢ်ပှၤသးစီဆှံ လၢကဟဲလီၤအိၣ်လၢပသိးပကျါ ဒ်သိးပကနၢ်ပၢၢ်တၢ်တၢ်မၤလိသ့ၣ်တဖၣ်ဂ့ၤဂ့ၤဘၣ်ဘၣ်, ဒီးတၢ်မၤလိလၢပမၤလိအီၤသ့ၣ်တဖၣ် မ်ကကဲန့ၢ်ပဝဲဒၣ်ကိးဂၤဒဲး နီၢ်သးတၢ်အီၣ်နီၢ်သးတၢ်ဂံၢ်တၢ်ဘါ, ဒီးကမ့ၢ်တၢ်ဟ့ၣ်မၤလၤကပီၤနၤကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢခရံာ်မံၤအဃိပဃ့နၤ အိၣ်လၢမူခိၣ်ပၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤန့ၣ် ပထံၣ်န့ၢ်လၢ လီၣ်ဖျါခိၣ် 17 ဆၢဖိ 14, လီၣ်ဖျါခိၣ် 17 ဆၢဖိ 14 တဲဘၣ်ဝဲဒ်အံၤ, အဝဲသ့ၣ်တဖၣ်န့ၣ် ကဒုးတၢ်ဒီးသိဖိ, ဒီးသိဖိကမၤနၢၤအီၤလီၤ. အဂ့ၢ်ဒ်အံၤ, အဝဲဒၣ်န့ၣ် မ့ၢ်ကစၢ်တဖၣ်အကစၢ်, ဒီးစီၤပၤတဖၣ်အစီၤပၤ, ဒီးပှၤအိၣ်ဒီးအီၤတဖၣ်န့ၣ် မ့ၢ်ပှၤလၢတၢ်ကိးက့ၤအီၤ, ဒီးတၢ်ဃုထၢအီၤ, ဒီးပှၤလၢအကလုၢ်တီလီၤ. တၢ်ထီဒါလိာ်အသးအဒိၣ်အမုၢ် လၢယွၤဒီးမုၣ်ကီၤလံၢ်အဘၢၣ်စၢၤ လၢလံာ်လီၣ်ဖျါအပူၤန့ၣ် ဘၣ်တၢ်ဒိလီၤအီၤလၢ ပိာ်မုၣ်ခံဂၤန့ၣ်လီၤ. တဂၤန့ၣ်ကူၣ်သိးဝဲဒီးမုၢ်, ဒီးပထံၣ်န့ၢ်အီၤလၢ လီၣ်ဖျါခိၣ် 12 အပူၤ, ဒီးအဂၤတဂၤန့ၣ် ကူၣ်သိးဝဲဒီး တၢ်ဂီၤဆံကလး, ဒီးပထံၣ်န့ၢ်အီၤလၢ လီၣ်ဖျါခိၣ် 17 အပူၤန့ၣ်လီၤ. ပိာ်မုၣ်လၢအကူၣ်သိးဒီးမုၢ်တဂၤအံၤ ကပြုၢ်ကပြီၤဝဲ ဒီးကစၢ်ယ့ၣ်ၡူးခရံာ် အတၢ်လၤကပီၤန့ၣ်လီၤ. အဝဲမ့ၢ်ပိာ်မုၣ်တဂၤလၢအတီအလိၤဒီးကစၢ်ယ့ၣ်ၡူးခရံာ်န့ၣ်လီၤ. အဝဲမ့ၢ်ပိာ်မုၣ်တဂၤလၢ အတဘၣ်အၢဘၣ်ဒီး တၢ်ဘူၣ်ထီၣ်ဘါထီၣ်လၢအကမၣ်သ့ၣ်တဖၣ်ဘၣ်. လၢလံာ်စီဆှံဒီတဘ့ၣ်ညါအပူၤန့ၣ် ပိာ်မုၣ်လၢအကဆှီအံၤ ဘၣ်တၢ်ဒိလီၤအီၤလၢ ကစၢ်ယ့ၣ်ၡူးခရံာ် အတလးမူးပိာ်မုၣ်, ဒီးဘၣ်တၢ်ဒိလီၤအီၤစ့ၢ်ကီးလၢ တၢ်အိၣ်ဖှိၣ်လၢအမ့ၢ်အတီန့ၣ်လီၤ. မ့မ့ၢ်ပိာ်မုၣ်လၢအကူသိးတၢ်ဂီၤဆံကလးတဂၤအံၤ, မ့ၢ်ပိာ်မုၣ်တဂၤလၢ အညိကွံာ်ဝဲဒၣ်တၢ်စူၢ်တၢ်နာ်, အဝဲမ့ၢ်ပိာ်မုၣ်တဂၤလၢ အမၤဘၣ်အၢအသးဒီး တၢ်သံၣ်သူမီၤကျး, အမၤဘၣ်အၢအသးဒီး တၢ်ဘူၣ်ထီၣ်ဘါထီၣ်လၢအကမၣ်သ့ၣ်တဖၣ်, ဒီးအဝဲမ့ၢ်ပိာ်မုၣ်တဂၤလၢ အတမၤတၢ်တီတၢ်လိၤဘၣ်န့ၣ်လီၤ. ဒီးပိာ်မုၣ်တဂၤအံၤ ဘၣ်တၢ်ဒိလီၤအီၤလၢ ဘၤဘူၤလိၣ်န့ၣ်လီၤ. တနွံညါအံၤ ပကမၤလိသကိးဝဲဒၣ် ပိာ်မုၣ်ခံဂၤအဂ့ၢ် လၢလံာ်လီၣ်ဖျါအပူၤ, ဒီးပကမၤလိလီၤတံၢ်လီၤဆဲး ဘၣ်ဃးဒီး တၢ်ထီဒါလိာ်အသး လၢတၢ်တီတၢ်လိၤ ဒီးတၢ်တတီတလိၤ အဘၢၣ်စၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဂ့ၤလံ, အခဲအံၤပကဆဲးလဲၤဆူမုၢ်ခီၣ်ထံးနံၤ, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ကျိၤကျဲလၢအလီၤဆီလိာ်အသးခံမံၤ. ပမ့ၢ်ဖးဝဲဒၣ်လီၣ်ဖျါခိၣ် 12 ဆၢဖိ 17 န့ၣ် ပကထံၣ်ဘၣ်လၢပယိၤမုၣ်ကီၤလံၢ်ကဒုးတၢ်ဒီးတၢ်အိၣ်ဖှိၣ်လၢအအိၣ်လီၤတဲာ်တဖု လၢအတိၢ်န့ၢ်ဝဲဒၣ် ယွၤတၢ်မၤလိာ် ဒီးအိၣ်ဒီးတၢ်အုၣ်သးဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ပကဖးဒိကနၣ်သကိးဝဲဒၣ် လီၣ်ဖျါခိၣ် 14 ဆၢဖိ 8, ဒီးကလူးအဂၤတဂၤ ပိာ်အခံဒီးစံးဝဲဒၣ်, ဘၤဘူလိၣ်ဖးဒိၣ်, လီၤပှီၢ်လံ, လီၤပှီၢ်လံ. အဂ့ၢ်ဒ်အံၤ, မၢန့ၢ်လံပှၤကိးအကလုာ်ဒဲး အီတၢ်သးဒိၣ်ထီၣ်အစပံးထံ ဘၣ်ဃးဒီးပမၤကမၣ်မုၣ်ကမၣ်ခွါလီၤ. ဘၤဘူလိၣ် လၢလီၣ်ဖျါခိၣ် 14 ဆၢဖိ 8 အပူၤအံၤ အခီပညီမ့ၢ်တၢ်မနုၤလဲၣ်. ဖဲစီၤယိၤဟၣ်ကွဲးဝဲဒၣ် တၢ်ကစီၣ်လၢလံာ်လီၣ်ဖျါအပူၤအခါန့ၣ် ဘၤဘူလိၣ်အနီၢ်ကီၢ်န့ၣ် ဘၣ်တၢ်မၤဟးဂီၤတ့ၢ်လၢ အနံၣ် 1100 လံန့ၣ်လီၤ. အဃိန့ၣ် ပထံၣ်ဘၣ်ဖဲလၢစီၤယိၤဟၣ် တတဲဘၣ်ဃးဒီးဘၤဘူလိၣ်, ဝ့ၢ်ဘၤဘူလိၣ်အတၢ်သူၣ်ထီၣ်အဂ့ၢ်န့ၣ်ဘၣ်. လၢ 1 မိၤၡ့ခိၣ် 11 ဆၢဖိ 9 အပူၤန့ၣ် ဘၤဘူလိၣ်အခီပညီမ့ၢ်ဝဲဒၣ် တၢ်သဘံၣ်သဘုၣ်န့ၣ်လီၤ. ဘၤဘူလိၣ်န့ၣ် ဟဲလီၤခီဖျိလၢတၢဘၤဘ့လး, ဒီးအခီပညီန့ၣ်မ့ၢ်ဝဲဒၣ် တၢ်သဘံၣ်သဘုၣ်န့ၣ်လီၤ. လၢလီၣ်ဖျါခိၣ် 17 ဆၢဖိ 1 တုၤလၢ 6 အပူၤန့ၣ် ပထံၣ်ဘၣ်လၢ ပိာ်မုၣ်တဂၤကူသိးဝဲဒၣ်ဒီး တၢ်လုၢ်တကုာ်, ဒီးကူသိးဝဲဒၣ်ဒီးတၢ်ဂီၤဆူၣ်ကလာ်န့ၣ်လီၤ. ဒီးပိာ်မုၣ်တဂၤအံၤ ဆ့ၣ်နီၤဝဲဒၣ်လၢတၢ်ဒူတၢ်ဃိး ဂီၤဆူၣ်ကလာ်တဒုအလိၤန့ၣ်လီၤ. ဒီးလၢပိာ်မုၣ်တဂၤအမဲာ်တူၢ်ခိၣ်န့ၣ် အမံၤဘၣ်တၢ်ကွဲးအီၤလၢ တၢ်ခူသူၣ်ဘၤဘူလိၣ်ဖးဒိၣ်, ပှၤဃဲသဲမုၣ် ဒီးဟီၣ်ခိၣ်အတၢ်သးဘၣ်အၢအမိၢ်န့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ် ဘၤဘူလိၣ်န့ၣ် အခီပညီမ့ၢ်ဝဲဒၣ် တၢ်ဘူၣ်ထီၣ်ဘါထီၣ်လၢအကမၣ်သ့ၣ်တဖၣ်, တၢ်သိၣ်တၢ်သီလၢအကမၣ်သ့ၣ်တဖၣ်, တ တၢ်စူၢ်တၢ်နာ်ဒီးတၢ်လူၤပိာ်ထွဲလၢအကမၣ်သ့ၣ်တဖၣ်န့ၣ်လီၤ. ပတဲသ့စ့ၢ်ကီးလၢဘၤဘူလိၣ်န့ၣ်မ့ၢ်ဝဲဒၣ် တၢ်အိၣ်ဖှိၣ် တၢ်ဘူၣ်တၢ်ဘါကရၢသ့ၣ်တဖၣ် လၢတဘျီအခါန့ၣ် အိၣ်တီအိၣ်လိၤဒီးကစၢ်ယွၤ, ဒီးလၢခံန့ၣ် ဟးသဒၣ်ကွံာ်ကစၢ်ယွၤန့ၣ်လီၤ. ပတဲသ့စ့ၢ်ကီးလၢ ဘၤဘူလိၣ်န့ၣ်မ့ၢ်ဝဲဒၣ် တၢ်ဘူၣ်တၢ်ဘါကရၢသ့ၣ်တဖၣ်လၢ အယီၢ်ဃုာ်ဝဲဒၣ် တၢ်မ့ၢ်တၢ်တီဒီးတၢ်တမ့ၢ်တတီ ဒီးဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်န့ၣ်လီၤ. လၢမုၢ်နံၤခံကတၢၢ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ် အါဒံအါဂၤ စီၤလိၣ်စီၤပၤ ပဒိၣ်ပပှၢ် ဒီးတၢ်အိၣ်ဖှိၣ်ခိၣ်နၢ်အါဒံအါဂၤသ့ၣ်တဖၣ်န့ၣ် ကလူၤပိာ်ထွဲဝဲဒၣ်ဘၤဘူလိၣ် ဒီးကမၤအၢမၤနးဝဲဒၣ် ကစၢ်ယွၤတၢ်အိၣ်ဖှိၣ် တဖုလၢအတိၢ်န့ၢ်ဝဲဒၣ်ယွၤတၢ်မၤလိာ် ဒီးအိၣ်ဒီးတၢ်အုၣ်အသး ဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်န့ၣ် ပသ့ၣ်ညါလၢ ဘၤဘူလိၣ်န့ၣ် တမၤနၢၤတၢ်ဘၣ်, ဒီးဘၤဘူလိၣ်န့ၣ် ကလီၤပှီၢ်ဝဲဒၣ်န့ၣ်လီၤ. ဒီးလၢအလီၢ်ခံကတၢၢ် ယအဲၣ်ဒိးဖးဒၣ်လံာ်စီဆှံတဆၢ, ပထံၣ်န့ၢ်အီၤလၢ လီၣ်ဖျါခိၣ် 17 ဆၢဖိ 14, လီၣ်ဖျါခိၣ် 17 ဆၢဖိ 14, အဝဲသ့ၣ်တဖၣ်န့ၣ် ကဒုးတၢ်ဒီးသိဖိ, ဒီးသိဖိကမၤနၢၤအီၤလီၤ. အဂ့ၢ်ဒ်အံၤ, အဝဲဒၣ်န့ၣ်မ့ၢ်ကစၢ်တဖၣ်အကစၢ်, ဒီးစီၤပၤတဖၣ်အစီၤပၤ, ဒီးပှၤအိၣ်ဒီးအီၤတဖၣ်န့ၣ် မ့ၢ်ပှၤလၢတၢ်ကိးက့ၤအီၤ, ဒီးတၢ်ဃုထၢအီၤ, ဒီးပှၤလၢအကလုၢ်တီလီၤ. အဃိန့ၣ် ပထံၣ်ဘၣ်လၢ ဘၤဘူလိၣ်န့ၣ် တမၤနၢၤတၢ်ဘၣ်, ဒီးယွၤတၢ်အိၣ်ဖှိၣ်သ့ၣ်တဖၣ်န့ၣ် ကမၤနၢၤတၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဂ့ၤလံ, ခဲအံၤ ပကလဲၤဃီၤဆူမုၢ်ခံနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ တၢ်သးထီၣ်အစပံးထံ. တၢ်မၤလိတနံၤညါအံၤန့ၣ် ပကထိၣ်သတြီၤလံာ်စီဆှံခံပတီၢ်, တၢတပတီၢ်န့ၣ် ပကထံၣ်န့ၢ်အီၤဖဲလီၣ်ဖျါခိၣ် 17 ဆၢဖိ 1, 2 ဒီး 15, ခံပတီၢ်တပတီၢ်န့ၣ် ပကထံၣ်န့ၢ်အီၤဖဲလီၣ်ဖျါခိၣ် 18 ဆၢဖိ 1 တုၤလၢ 4 န့ၣ်လီၤ. တချုးလၢပဖးသကိးလံာ်စီဆှံအံၤဘၣ်အခါ, မ်ပကဆိကမိၣ်ဒီးတၢ်သံကွၢ်တခါအံၤ, တၢ်သံကွၢ်အီၤန့ၣ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဘၤဘူလိၣ်အတၢ်စိတၢ်ကမီၤလီၤဘၣ်တၢ်န့ၣ် မ့ၢ်ဒိၣ်ဝဲလဲၢ်ဝဲဆံးအါလဲၣ်. လီၣ်ဖျါခိၣ် 17 ဆၢဖိ 1, 2 ဒီး 15, ဒီးကလူးအိၣ်လၢကလူးနွံအကျါလၢအအိၣ်ဒီးလီခီနွံဖျၢၣ်တဂၤ, ဟဲဝဲဒီးကတိၤတၢ်ဒီးယၤ, ဒီးစံးဘၣ်ယၤ, ဟဲဃီၤတက့ၢ်. ယကဒုးနဲၣ်နၤလၢတၢ်စံၣ်ညီၣ်ဘၣ်ဃးဒီးဃဲသဲမုၣ်ဖးဒိၣ်လၢအဆ့ၣ်နီၤလၢထံအါအဖီခိၣ်လီၤ. ဟီၣ်ခိၣ်အစီၤပၤတဖၣ်မၤကမၣ်အသးဒီးအီၤ, ဒီးပှၤအိၣ်ဝဲဆူၣ်ဝဲလၢဟီၣ်ခိၣ်ချၢတဖၣ် အီမူၤအသးလၢအတၢ်မၤကမၣ်မုၣ်ကမၣ်ခွါအစပံးထံလီၤ. ဒီးစံးဘၣ်ယၤ, ထံတဖၣ်လၢနထံၣ်အီၤလၢဃဲသဲမုၣ်ဆ့ၣ်နီၤလၢအဖီခိၣ်န့ၣ် မ့ၢ်ပှၤကညီအကလုာ်တဖၣ်, ဒီးပှၤဂီၢ်မုၢ်, ဒီးပှၤကလုာ်ကလုာ်, ဒီးပှၤကတိၤတၢ်အကျိာ်တဖၣ်လီၤ. လံာ်စီဆှံခံပတီၢ်တပတီၢ်န့ၣ် ပကကွၢ်ဃီၤလၢ တၢ်လီၣ်ဖျါ 18 ဆၢဖိ 1 တုၤလၢ 4, ဒီးတၢ်န့ၣ်တဖၣ်အလီၢ်ခံဒီး ယထံၣ်ဘၣ်ကလူးအဂၤတဂၤ အိၣ်ဒီးအစိဒိၣ်ကမီၤထီ ဟဲလီၤလၢမူခိၣ်, ဒီးဟီၣ်ခိၣ်ကပီၤထီၣ်လၢအတၢ်ကပြုၢ်ကပြီၤလီၤ. ဒီးကိးပသူထီၣ်လၢအကလုၢ်ဆူၣ်ဒီးစံးဝဲဒၣ်, ဘၤဘူလိၣ်ဖးဒိၣ်လီၤပှီၢ်လံ လီၤပှီၢ်လံ, ဒီးကဲထီၣ်တၢ်ဝံတၢ်နါအလီၢ်, ဒီးကယဲၢ်သးတကဆှီဘၣ်ခိးတၢ်အလီၢ်, ဒီးထိၣ်တကဆှီဘၣ်ဒီး ဘၣ်တၢ်သးဟ့အီၤခဲလၢာ်ခိးတၢ်အလီၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤကလုာ်ကလုာ် အီလံတၢ်သးဒိၣ်ထီၣ် စပံးထံဘၣ်ဃးဒီးအဝဲဒၣ်အတၢ်မၤကမၣ်မုၣ်ကမၣ်ခွါလီၤ. ဒီးဟီၣ်ခိၣ်အစီၤပၤတဖၣ်မၤကမၣ်အသးဒီးအီၤ, ဒီးမ့ၢ်အတၢ်မုာ်တၢ်လၤအါလုၢ်ကွံာ်အဃိဒီး, ပှၤကၤတၢ်ဖိလၢဟီၣ်ခိၣ်ချၢတဖၣ်န့ၣ် ထူးထီၣ်တီၤထီၣ်ဝဲဒၣ်လီၤ. ဒီးယနၢ်ဟူတၢ်အကလုၢ်အဂၤတမံၤသီၣ်လၢမူခိၣ်စံးဝဲဒၣ်, ယပှၤဂီၢ်မုၢ်သ့ၣ်ဧၢ, ဒ်သိးသုသုတဘၣ်ဃးဒီးအတၢ်ဒဲးဘးတဂ့ၤ, ဒီးဒ်သိးသုသုတဘၣ်ဃုာ်ဒီးအတၢ်နးတၢ်ဖှီၣ်တဂ့ၤဒီး, ဟးထီၣ်လၢအပူၤတက့ၢ်. ပမ့ၢ်ကွၢ်လၢလံာ်စီဆှံပူၤန့ၣ် ပကထံၣ်ဘၣ်တၢ်အိၣ်ဖှိၣ်ခံဒူၣ်, တၢတဒူၣ်န့ၣ် လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတ့လီၤအပျဲၢ်အဘီၣ်သ့ၣ်တဖၣ်လၢ ကရၤလီၤတၢ်သးခုကစီၣ်လၢဟီၣ်ခိၣ်ချၢဒီဖျၢၣ်ညါန့ၣ်လီၤ. မုၣ်ကီၤလံၢ်တအဲၣ်ဝဲဒၣ်ဘၣ်, အတြီဝဲဒၣ်တန့ၢ်စ့ၢ်ကီးဘၣ်. လၢတၢ်န့ၣ်အဃိန့ၣ် အသူဝဲဒၣ်တၢ်ဘူၣ်တၢ်ဘါလၢအကမၣ်, ဒီးဒ်သိးဒီးကမၤဘံဘူဝဲဒၣ် ပှၤလၢအအိၣ်လၢဟီၣ်ခိၣ်ချၢဒီတဖျၢၣ်ညါလီၤ. ဖဲန့ၣ်ပထံၣ်ဘၣ်လၢ ဘၤဘူလိၣ်လၢအမ့ၢ်ဝဲဒၣ်တၢ်ဘူၣ်တၢ်ဘါလၢအကမၣ်တခါအံၤန့ၣ် မၤသကိးတၢ်ဒီးစီၤလိၣ်စီၤပၤ, မၤသကိးတၢ်ဒီးပှၤဂီၢ်မုၢ်ခဲလၢာ်, ဒီးမၤသကိးတၢ်ဒီးပှၤပနံာ်တၢ်ကၤတၢ်ဖိသ့ၣ်တဖၣ်န့ၣ်လီၤ. ပသ့ၣ်ညါလံ တၢ်အိၣ်ဖှိၣ်ခံဒူၣ်အံၤန့ၣ် အဝဲအတၢ်စိတၢ်ကမီၤလီၤဘၣ်လၢဟီၣ်ခိၣ်ချၢဒီဖျၢၣ်ညါလီၤ. ဒီးပကကွၢ်ဒီးလၢစပံးထံလၢအဘၣ် ဒီးစပံးထံလၢအတဘၣ်ဘၣ်. တၢ်လၢစပံးထံလၢအဘၣ်ဒီး ပသ့ၣ်ညါလီၤ, မ့ၢ်တၢ်အိၣ်ဖှိၣ်လၢအမ့ၢ်အတီဒီးအတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. မးသဲခိၣ် 26 အဆၢဖိ 26 တုၤလၢ 29, ဒီးအီၣ်တၢ်အဖၢမုၢ်န့ၣ် ယ့ၣ်ၡူးဟံးန့ၢ်ကိၣ် ဒီးဆိၣ်ဂ့ၤဝဲ, ဒီးဆိၣ်ဘျဲးဝဲ, ဒီးဟ့ၣ်လီၤလၢအပျဲၢ်အဘီၣ်, ဒီးစံးဝဲဒၣ်, ဟံးန့ၢ်အီၣ်တက့ၢ်, အအံၤမ့ၢ်ယနီၢ်ခိလီၤ. ဒီးဟံးန့ၢ်လီခီဒီး စံးထီၣ်ပတြၢၤတၢ်အဘျုးအဖှိၣ် ဒီးဟ့ၣ်ဝဲလၢအီၤ, ဒီးစံးဝဲဒၣ်, အီသုဝဲခဲလၢာ်လၢအီၤတက့ၢ်. အဂ့ၢ်ဒ်အံၤ, အအံၤမ့ၢ်ယသွံၣ်ဘၣ်ဃးဒီးတၢ်အၢၣ်လီၤအီလီၤအသီ, လၢအဘၣ်လူလီၤအသးလၢပှၤအါဂၤအဂီၢ်လၢတၢ်ပျၢ်တၢ်ဒဲးဘးအဝ့ၢ်လီၤ. ဒီးယစံးဘၣ်တဲဘၣ်သု, တုၤအံၤဆူညါယတအီလၢၤဘၣ်စပံးသၣ်အထံအံၤ, တုၤလၢမုၢ်တနံၤလၢယအီအီၤအသီ, ဒီးသုလၢယပၢ်အဘီအမုၢ်အပူၤလီၤ. ဖဲအံၤန့ၣ် ကစၢ်ယ့ၣ်ၡူးခရံာ် မၤတၢ်အၢၣ်လီၤအီလီၤဒီးအပျဲၢ်အဘီၣ်သ့ၣ်တဖၣ် ဒီးဒုးအီဝဲဒၣ်စပံးထံလၢအဒိလီၤဝဲဒၣ်အသွံၣ်န့ၣ်လီၤ. ကစၢ်ယ့ၣ်ၡူးခရံာ်အသွံၣ်န့ၣ် ဘၣ်တၢ်ရၤလီၤဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. တၢ်ဘူၣ်တၢ်ဘါလၢအမ့ၢ်အတီ ဒီးစပံးထံလၢအမ့ၢ်အတီန့ၣ် မ့ၢ်ဝဲဒၣ် တၢ်ဘူၣ်ထီၣ်ဘါထီၣ်ယွၤ, ဒီးတၢ်ဒိကနၣ်အကလုၢ်, ဒီးတၢ်စၢဖှိၣ်ထီၣ်သးဒီးကစၢ်ယ့ၣ်ၡူးခရံာ်န့ၣ်လီၤ. မ့မ့ၢ်စပံးထံလၢအတဘၣ်ဘၣ်, စပံးထံလၢ တဘၣ်ဝဲဒၣ်တၢ်သးထီၣ်န့ၣ် အမ့ၢ်မနုၤလဲၣ်. ပကကွၢ်ဃီၤလၢမးသဲခိၣ် 15 အဆၢဖိ 9 န့ၣ်, မ့ၢ်အဝဲသ့ၣ်သိၣ်လိတၢ်လၢပှၤကညီအတၢ်မၤလိာ်လၢတၢ်သိၣ်တၢ်သီအလီၢ်, ဒီးဘူၣ်ထီၣ်ဘါထီၣ်ယၤကလီကလီလီၤ. ဖဲအံၤန့ၣ် လံာ်စီဆှံတဆၢအံၤပာ်ဖျါထီၣ်ဝဲဒၣ်လၢ တၢ်ဘူၣ်တၢ်ဘါတကလုာ်ဂ့ၤတကလုာ်ဂ့ၤ အဝဲသ့ၣ်မ့ၢ်ဟံးန့ၢ်ဝဲဒၣ် ပှၤကညီအတၢ်ဆိကမိၣ် အတၢ်လုၢ်လၢ် ဒီးအဝဲသ့ၣ်တၢ်ဘျၢဘၣ်န့ၣ်လီၤ. ဖဲအံၤန့ၣ် ပထံၣ်ဘၣ်လၢ တၢ်အိၣ်ဖှိၣ်တဒူၣ်ဂ့ၤတဒူၣ်ဂ့ၤ အဝဲသ့ၣ်မ့ၢ်တဒိကနၣ်ဝဲဒၣ်ယွၤကလုၢ်ယွၤကထါဘၣ် လၢလံာ်စီဆှံအလီၢ်န့ၣ် အဝဲသ့ၣ်မ့ၢ်သူဝဲဒၣ် ပှၤကညီအတၢ်ဆိကမိၣ် ပှၤကညီအလုၢ်အလၢ် ပှၤကညီအတၢ်မၤလိာ်န့ၣ်လီၤ. အမ့ၢ်ဝဲဒၣ်တၢ်အိၣ်ဖှိၣ်လၢအကမၣ်န့ၣ်လီၤ. ပမ့ၢ်ကွၢ်လၢလီၣ်ဖျါခိၣ် 18 အဆၢဖိ 1 တုၤလၢ 4 အပူၤအီၤဒ်န့ၣ် လၢအလီၢ်ခံတကၢၢ်န့ၣ် ယွၤကိးဃီၤဝဲဒၣ်အပှၤဂီၢ်မုၢ်လၢအိၣ်ဝဲဒၣ်လၢဘၤဘူလိၣ်အပူၤန့ၣ်လီၤ. လၢဟီၣ်ခိၣ်ချၢအံၤန့ၣ် ပှၤအါဒံအါဂၤလၢအအဲၣ်ယွၤ ဘူၣ်ထီၣ်ဘါယွၤ ဒီးသးထီၣ်ဒီးယွၤအိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တသ့ၣ်ညါတၢ်မ့ၢ်တၢ်တီဘၣ်. အဝဲသ့ၣ်လူၤမၤပိာ်ထွဲဝဲဒၣ် တၢ်ဘူၣ်တၢ်ဘါလၢအကမၣ်တၢ်သိၣ်တၢ်သီအဖၢမုၢ်န့ၣ်လီၤ. လၢတၢ်န့ၣ်အဃိန့ၣ် ပဝဲဒၣ်နၤယၤသ့ၣ်တဖၣ်ပမူဒါအိၣ်လၢ ပကဘၣ်ရၤလီၤကလုၢ်သၢဂၤတၢ်ကစီၣ် ဒီးဒုးသ့ၣ်ညါအဝဲသ့ၣ်လၢအဝဲသ့ၣ်ကဘၣ်ဟးထီၣ်ဝဲဒၣ်လၢ တၢ်ဘူၣ်တၢ်ဘါလၢအကမၣ်အပူၤန့ၣ်လီၤ. မ့ၢ်မုၢ်သၢနံၤတနံၤန့ၣ် တၢ်ဂ့ၢ်ခိၣ်တီန့ၣ် တၢ်ခူသူၣ် ဘၤဘူလိၣ်ဖးဒိၣ်, ဒီးဘၤဘူလိၣ်န့ၣ် တၢ်ခူသူၣ်, တၢ်ခူသူၣ်ခီပညီန့ၣ် ထံတနၢ်ပၢၢ်ဘၣ် ခီပညီဒ်လဲၣ်. ဒီးပမ့ၢ်ဖးဝဲဒၣ် လီၣ်ဖျါခိၣ် 17 ဆၢဖိ 4, 6 န့ၣ် ပာ်ဖျါဝဲဒၣ်ဘၤဘူလိၣ်န့ၣ် ကဲဝဲဒ်လဲၣ်. ဒီးဖဲလံာ်စီဆှံသၢဆၢ, သၢဆၢအဖီခိၣ်အံၤဒီး ပကမၤလိသကိး လီၣ်ဖျါခိၣ် 17 ဆၢဖိ 4 တုၤလၢ 6 န့ၣ်, ဒီးပိာ်မုၣ်န့ၣ် ခူသူၣ်ဝဲလၢတၢ်လုၢ်သကုၤ, ဒီးတၢ်အဂီၤဆှုၣ်ကလာ်, ဒီးကယဲၢ်ကယဲၢ်အသးဒီးထူဒီးတၢ်မျၢ်ဒီးတၢ်မျၢ်ပလဲ, အိၣ်ဒီးလီခီထူလၢအစုပူၤလၢပှဲၤဝဲဒီးတၢ်သးဘၣ်အၢတဖၣ်, ဒီးတၢ်မၤဘၣ်အၢဘၣ်ဃးဒီးတၢ်မၤကမၣ်မုာ်ကမၣ်ခွါလီၤ. ဒီးအမံၤကွဲးအသးလၢမဲာ်ထူခိၣ်, တၢ်ခူသူၣ်, ဘၤဘူလိၣ်ဖးဒိၣ်, ပှၤဃဲသဲမုာ်, ဒီးဟီၣ်ခိၣ်အတၢ်သးဘၣ်အၢတဖၣ်မိၢ်လီၤ. ဒီးယထံၣ်ပိာ်မုၣ်အီမူၤအသးလၢပှၤစီဆှံ, ဒီးပှၤလၢအအၢၣ်သးလၢယ့ၣ်ၡူးအဂ့ၢ်အကျိၤတဖၣ်အသွံၣ်လီၤ. ဒီးယထံၣ်အီၤ, ဒီးယကမၢကမၣ်လၢတၢ်ကမၣ်ဒိၣ်မးလီၤ. အဝဲန့ၣ်မ့ၢ်ဝဲဒၣ် လီၣ်ဖျါခိၣ် 17 ဆၢဖိ 4 တုၤလၢ 6 န့ၣ် ဘၤဘူလိၣ်ဖးဒိၣ်, ဘၤဘူလိၣ်, ဒီးပကနၢ်ပၢၢ်ဝဲဒၣ် ဘၤဘူလိၣ်အဂီၢ်န့ၣ် ပက့ၤကွၢ်ကဒါက့ၤလၢပျၢၤ ဘၤဘူလိၣ် အခီပညီဒ်လဲၣ်. တၢ်လၢဘၤဘူလိၣ်န့ၣ် မ့ၢ်ပှၤလၢအထီဒါဝဲဒၣ်ကစၢ်ယွၤန့ၣ်လီၤ. ဘၤဘူလိၣ်အခီပညီန့ၣ် ပှၤကညီအလၤကပီၤဒၣ်ဝဲ, ပှၤကညီအလၤကပီၤဒၣ်ဝဲ, ပှၤကညီလၢအလၤကပီၤဒၣ်ဝဲအခီပညီန့ၣ် ပှၤကညီနာ်အီၤအတၢ်လၢတၢ်ပှဲၤဒၣ်ဝဲ, ပှၤကညီနာ်အီၤအကစၢ်အတၢ်ကတဲာ်ကတီၤဒၣ်ဝဲ, ပှၤကညီနာ်အတၢ်သဘျ့ဒၣ်ဝဲ, ပှၤကညီအဂံၢ်အဘါ, ခဲလၢာ်ခဲဆ့န့ၣ် ပှၤကညီအဂံၢ်အဘါ တမ့ၢ်ယွၤအဂံၢ်အဘါဘၣ်. အဃိန့ၣ် ဘၤဘူလိၣ်လၢပျၢၤန့ၣ် တၢ်နာ်လီၤအသးဒ်န့ၣ်, ဒီးပမ့ၢ်ကွၢ်လၢလီၣ်ဖျါ ပာ်ဖျါထီၣ်က့ၤဘၤဘူလိၣ်အလုၢ်အလၢ်သကဲးပဝးတခါန့ၣ် ခီပညီန့ၣ် ကစၢ်ဒုးအိၣ်ခံဂၤမး, တၢ်ခံးကစၢ် တၢ်ကပီၤကစၢ်, တၢ်ကပီၤကစၢ်န့ၣ် ခီပညီန့ၣ် လံာ်လီၣ်ဖျါတၢ်ပာ်ဖျါနီၣ်မ့ၢ်န့ၣ် ပကဘၣ်နာ်အီၤက့ၤကစၢ်ယ့ၣ်ၡူးခရံာ်, လံာ်စီဆှံဒ်မ့ၢ်ယွၤကလုၢ်ကထါ, ပကဘၣ်နာ်အီၤက့ၤကစၢ်ယ့ၣ်ၡူးခရံာ်မ့ၢ်တၢ်ခိၣ်သ့ၣ်, ဒီးမ့ၢ်တၢ်ဘျုးဖှိၣ် မ့ၢ်တၢ်လုၢ်ထီၣ်သးလၢပဂီၢ်, မ့ၢ်တၢ်တူၢ်သံသးလၢပဂီၢ်, ဒီးတၢ်ပှ့ၤက့ၤပှၤ, ဒီးနာ်အီၤက့ၤကစၢ်ယ့ၣ်ၡူးခရံာ်အလၢာ်ဆ့ဆ့, အဃိန့ၣ် လံာ်လီၣ်ဖျါတၢ်ပာ်ဖျါထီၣ်ဝဲဒၣ်, မ့ၢ်ဘၤဘူလိၣ်ဟီန့ၣ် အတၢ်သိၣ်လီၤသီလီၤန့ၣ် လံာ်လီၣ်ဖျါပာ်ဖျါဝဲဒၣ်လၢ နာ်အီၤက့ၤပှၤကညီ, ပှၤကညီတၢ်စိတၢ်ကမီၤ, ပှၤကညီတၢ်သိၣ်တၢ်သီ, ပှၤကညီတၢ်သ့တၢ်ဘၣ်, ပှၤကညီတၢ်ပၢတၢ်ဆှၢ, ပှၤကညီအဂံၢ်အဘါ, ပှၤကညီတၢ်ဖိတၢ်လံၤ, အဝဲန့ၣ်မ့ၢ်ဝဲဒၣ် ဘၤဘူလိၣ်အတၢ်သိၣ်လီၤသီလီၤသ့ၣ်တဖၣ်, ဒီးပကကွၢ် တၢ်ခူသူၣ်ဘၤဘူလိၣ်တခါအံၤမ့ၢ်မတၤတဂၤလဲၣ်. ဒီးမ့ၢ်တၢ်အိၣ်ဖှိၣ်ဒုးပာ်ဖျါထီၣ်ဝဲဒၣ်လၢမ့ၢ်ဝဲဒၣ် Papacy Vatican န့ၣ်လီၤ. က့ၤဖးကဒီးသဝီဒီး ဘၤဘူလိၣ်အတၢ်ခူသူၣ် ဘၤဘူလိၣ်ဖးဒိၣ် ဒီးပိာ်မုၣ်, ပိာ်မုၣ် ဘၤဘူလိၣ်နီၢ်သးတပၤဟီန့ၣ် ပိာ်မုၣ်ဒိလီၤဝဲဒၣ်တၢ်အိၣ်ဖှိၣ် လံာ်လီၣ်ဖျါပူၤန့ၣ် ပိာ်မုၣ်အိၣ်ခံဂၤ, ပိာ်မုၣ်လၢအစီဆှံ, ပိာ်မုၣ်လၢအတဂ့ၤဘၣ်. ပိာ်မုၣ်လၢအစီဆှံန့ၣ်ဃီန့ၣ် တၢ်အိၣ်ဖှိၣ်အစီဆှံ, ပိာ်မုၣ်ဝဲအံၤ ပိာ်မုၣ်လၢအတဂ့ၤဘၣ်. ခီပညီန့ၣ် ပိာ်မုၣ်လၢ တၢ်အိၣ်ဖှိၣ်လၢအဘျၣ်, တၢ်အိၣ်ဖှိၣ်လၢတမ့ၢ်တတီဘၣ်. ခီပညီန့ၣ် ဒီးပိာ်မုၣ်န့ၣ် ကူသိးဝဲဒၣ်တၢ်လုၢ်တကုာ်, ဒီးပမ့ၢ်ကွၢ်ရိမ့ၤကသလံး ခိၣ်နၢ်သ့ၣ်တဖၣ်န့ၣ် ကူသိးတၢ်လုၢ်တကုာ်, ဒီးတၢ်ဂီၤဆှုကလး, ကယၢကယၢသးဒီးထူ, တၢ်မျၢ်ဒီးတၢ်မျၢ်ပလဲ, အိၣ်ဒီးလီခီထူလၢအစုပူၤ, အိၣ်ပှဲၤဝဲဒီးတၢ်သးဘၣ်အၢ, ဒီးတၢ်မၤဘၣ်အၢဘၣ်ဃးဒီးတၢ်ကမၣ်မုၣ်ကမၣ်ခွါလီၤ. အဃိန့ၣ် လံာ်စီဆှံတဆၢအံၤ အလိၣ်လိာ်သးဒီး တၢ်အိၣ်ဖှိၣ်အဂၤန့ၣ် မ့ၢ်ဝဲဒၣ် ရိမ့ၤကသလံးတၢ်အိၣ်ဖှိၣ်လီၤ. ပကွၢ်ဒီးဆၢဖိ 5 ဒီးအမံၤကွဲးအသးလၢမဲာ်ထူခိၣ်, တၢ်ခူသူၣ်ဘၤဘူလိၣ်ဖးဒိၣ်, ပှၤဃဲသဲမုၣ်, ဟီၣ်ခိၣ်အတၢ်သးဘၣ်အၢဖးမိၢ်, ဒီးတၢ်အိၣ်ဖှိၣ်ဝဲအံၤကိးလီၤသးလၢ တၢ်အိၣ်ဖှိၣ်ခဲလၢာ်အမိၢ်, အဝဲန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်ဝဲအံၤကိးလီၤသးန့ၣ် အတမ့ၢ်ကိးလီၤသးလၢဖိမုၣ်ဘၣ်, ကိးလီၤသးလၢ တၢ်အိၣ်ဖှိၣ်အမိၢ်, အဆၢဖိ 6 အံၤန့ၣ်, ဒီးယထံၣ်ပိာ်မုၣ်အီၣ်မူအသးလၢပှၤစီဆှံ, ဒီးပှၤလၢအအုၣ်အသးလၢယ့ၣ်ၡူးအဂ့ၢ်အကျိၤတဖၣ်အသွံၣ်လီၤ. ဒီးအဂၤတခါန့ၣ် ပိာ်မုၣ်ဝဲအံၤ တၢ်အိၣ်ဖှိၣ်ဝဲအံၤခီန့ၣ် အီၣ်မူသးလၢပှၤ, အဃိန့ၣ် မၤသံပှၤစီဆှံ ယွၤပှၤစီဆှံတဖၣ်, ကဲ ပမ့ၢ်ကွၢ်လၢ 2000 လါမး 12 သီန့ၣ် အဝဲ Pope John Paul တဲဝဲဒၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲဃ့ကညးလၢတၢ်အိၣ်ဖှိၣ်တၢ်ဒဲးဘးသ့ၣ်တဖၣ်, တၢ်အိၣ်ဖှိၣ်အမၤတၢ်ဒဲးဘး, ဖဲန့ၣ် တၢ်အိၣ်ဖှိၣ်မၤတၢ်ဒဲးဘးန့ၣ် မၤမနုၤလဲၣ်, ခီဖျိန့ၣ် မၤသံဝဲပှၤဒီလူဒီထၢလီၤ. အဃိန့ၣ် လံာ်စီဆှံလီၣ်ဖျါခိၣ် 17 ဆၢဖိ 6 တဲဝဲဒၣ် ပိာ်မုၣ်အီၣ်မူသးလၢပှၤစီဆှံ ဒီးပှၤလၢအအုၣ်အသးလၢယ့ၣ်ၡူးခရံာ်အဂ့ၢ်အကျိၤတဖၣ်အသွံၣ်, ဘၣ်ထွဲလိာ်သးဒီးတၢ်အိၣ်ဖှိၣ်ဝဲအံၤအတၢ်မၤန့ၣ်လီၤ. ဒီးပမ့ၢ်ကွၢ်ဆၢကတီၢ်ခဲအံၤစ့ၢ်ကီး တၢ်ခူသူၣ်ဘၤဘူလိၣ်ဖးဒိၣ်, ဒီးပကကွၢ်ဝဲဒၣ်တၢ်အိၣ်ဖှိၣ်အဝဲအံၤအတၢ်မၤ, တၢ်မၤအတၢ်စံၣ်တဲၤတဲလီၤသ့ၣ်တဖၣ်န့ၣ် care for our common home, ပကဘၣ်ပဟီၣ်ခိၣ်ဝဲအံၤန့ၣ် တဲဝဲဒၣ် ပကဘၣ်အံးထွဲကွၢ်ထွဲရဲၣ်သဲကတီၤ, ဒီးဘၣ်ဃးပဟီၣ်ခိၣ်တဖျၢၣ်အံၤန့ၣ် အသုဝဲပာ်ဒိၣ်ဝဲဒိၣ်မး, ဒီးတၢ်အိၣ်ဖှိၣ်ဝဲအံၤန့ၣ် မ့ၢ်တၢ်အိၣ်ဖှိၣ်လၢဘူၣ်ထီၣ်ဘါထီၣ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်လီၤ. ဒီးမ့ၢ်ကွၢ်ဒီးလၢတၢ်အိၣ်ဖှိၣ်ဖုအံၤန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် အတၢ်မၤအတၢ်ပညိၣ်န့ၣ်မ့ၢ်ဝဲဒၣ် ပှၤကညီဒူၣ်ဖိထၢဖိ ပှၤကညီပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် ပကဘၣ်ဒုးအိၣ်ဝဲတၢ်ကဲတၢ်တမံၤဃီ, ပကဘၣ်အိၣ်ဖှိၣ်ဂ့ၤတပူၤဃီ, အဝဲန့ၣ်မ့ၢ်တၢ်အိၣ်ဖှိၣ်တၢ်ပညိၣ်လီၤ. တၢ်ပညိၣ်ဝဲန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကဒုးအိၣ်က့ၤဝဲကမ့ၢ်တၢ်တမံၤဃီ, အဝဲတၢ်ပညိၣ် တမ့ၢ်အဝဲ တၢ်ပညိၣ်ဝဲဒုးတမ့ၢ် ပဘၣ်ထွဲလိာ်သးဒီး တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်ဘၣ်. ဒီးအဂၤတခါန့ၣ် တၢ်ဘၣ်တ့သ့ၣ်တဖၣ်အံၤန့ၣ် ပကဘၣ်အံးထွဲကွၢ်ထွဲ, အဃိန့ၣ် တဲဝဲဒၣ် creation will destroy us, တၢ်ဘၣ်တ့သ့ၣ်တဖၣ်န့ၣ် ကမၤဟးဂီၤပှၤ, အဃိန့ၣ်တၢ်လၢကမၤဟးဂီၤပှၤန့ၣ် မ့ၢ်ဝဲဒၣ်တၢ်ဒဲးဘး, တမ့ၢ်တၢ်ဘၣ်တ့ဘၣ်. အဃိန့ၣ် ပှၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအထီဒါကစၢ်ယွၤန့ၣ်လီၤ. အဃိန့ၣ် ဟီၣ်ခိၣ်ဝဲအံၤ ပှၤကညီကဘၣ်သူၣ်ထီၣ်က့ၤလီၤ တၢ်သးခုကစီၣ်, တၢ်အိၣ်ဖှိၣ်ဝဲအံၤန့ၣ် တဲဝဲဒၣ် နာ်အီၣ်စဲအ့လ့တဖၣ်လီၤ, တမ့ၢ်နာ်အီၣ်ယွၤဘၣ်. အဃိန့ၣ် တၢ်အိၣ်ဖှိၣ်လၢအထီဒါဝဲဒၣ်ယွၤအကလုၢ် စံးလီၤသးလၢပှၤခရံာ်ဖိ သနာ်က့သ့ၣ်န့ၣ်မ့ၢ်ပှၤလၢထီဒါကစၢ်ယွၤလီၤ. အဃိန့ၣ် အဝဲအံၤန့ၣ် တၢ်ခူသူၣ်ဘၤဘူလိၣ်ဖးဒိၣ်န့ၣ်လီၤ. တၢ်ဘျုးလီၤ. ဂ့ၤလံ ခဲအံၤပကလဲၤဃီၤဆူမုၢ်လံာ်နံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ တၢ်ကိးဃီၤလၢခ့လီၤအါလိာ်သး တၢ်ဆိကမိၣ်လၢတနံၤညါအံၤအဂီၢ်န့ၣ် တဲပှၤလၢ အမၢပဆိကမိၣ်လၢ မ့ၢ်ပကအးလီၤပသးဖဲလဲၣ်တခီလဲၣ်. ပကအးလီၤပသးလၢ ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်အပူၤဧါ, မ့တမ့ၢ်ဟီန့ၣ် ပကအးလီၤပသးလၢတၢ်ဘူၣ်တၢ်ဘါလၢအကမၣ်တဖုအပူၤဧါ. တနံၤညါအံၤန့ၣ် ပကထိၣ်သတြီၤလံာ်စီဆှံခံပတီၢ်က့ၤ, ခိၣ်ထိၣ်တပတီၢ်န့ၣ် ပကကွၢ်ဃီၤဖဲမးသဲခိၣ် 16 ဆၢဖိ 18, ခံပတီၢ်တပတီၢ်န့ၣ် ပကထံၣ်န့ၢ်အီၤဖဲ လီၣ်ဖျါခိၣ် 17 ဆၢဖိ 14 န့ၣ်လီၤ. မးသဲခိၣ် 16 ဆၢဖိ 18, ဒီးယဲဒၣ်အံၤ ယစံးဘၣ်တဲဘၣ်နၤ လၢနမ့ၢ်ပ့းတရူး, ဒီးယကပာ်လီၤယတၢ်အိၣ်ဖှိၣ်လၢလၢၢ်အံၤအဖီခိၣ်, ဒီးပျုၤပူၤအပဲတြီတဖၣ် တမၤနၢၤမၤဃၣ်ဘၣ်အီၤဘၣ်. လံာ်စီဆှံလၢအဂၤတပတီၢ်အံၤန့ၣ် ပကကွၢ်ဃီၤဖဲတၢ်လီၣ်ဖျါ 17 ဆၢဖိ 4, ဒီးပိာ်မုၣ်န့ၣ် ကူသိးဝဲလၢလုာ်တကူာ်, ဒီးတၢ်အဂီၤဆှံကလး, ဒီးကယၢကယဲအသးဒီးထူဒီးတၢ်မျၢ်, ဒီးတၢ်မျၢ်ပလဲ, အိၣ်ဒီးလီခီထူလၢအစုပူၤလီၤ. ဒီးပှဲၤဝဲဒီးတၢ်သးဘၣ်အၢတဖၣ်, ဒီးတၢ်မၤဘၣ်အၢဘၣ်ဃးဒီးအတၢ်မၤကမၣ်မုၣ်ကမၣ်ခွါလီၤ. အါဆံးအါဘျီန့ၣ် ဖဲပကွၢ်ဃီၤလံာ်စီဆှံပူၤအခါန့ၣ် အတၢ်အိၣ်ဖှိၣ်န့ၣ် ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်န့ၣ် အဝဲသ့ၣ်သးဒ့ဒီလီၤ. မ့ၢ်ယွၤကအိၣ်ဒီးအဝဲသ့ၣ်ဧါ, ခဲဒ်အဝဲသ့ၣ်တၢ်မၤနၢၤဧါ. ယွၤတၢ်အၢၣ်လီၤအီလီၤလၢလံာ်စီဆှံပူၤအိၣ်ဒီဒူၣ်ညါ, ယွၤအၢၣ်လီၤဝဲဒၣ်လၢအတၢ်အိၣ်ဖှိၣ်န့ၣ် ကမၤနၢၤဒၣ်လၢအလီၢ်ခံကတၢၢ်န့ၣ်လီၤ. ဖဲအံၤန့ၣ် ပထံၣ်ဘၣ်လၢယွၤကသူၣ်ထီၣ်ဝဲဒၣ်အတၢ်အိၣ်ဖှိၣ်လၢအဖီခိၣ် လၢကစၢ်ယ့ၣ်ၡူးခရံာ်အဖီခိၣ်န့ၣ်လီၤ. တုၤမ့ၢ်ကစၢ်ယ့ၣ်ၡူးခရံာ်က့ၤထီၣ်လၢမူခိၣ်ဘီမုၢ်အခါန့ၣ် အတၢ်အိၣ်ဖှိၣ်ဝဲအံၤဘၣ်တၢ်ပၢဆှၢလၢသးစီဆှံန့ၣ်လီၤ. တၢ်ဘူၣ်တၢ်ဘါလၢအကမၣ်အီၤဒ်န့ၣ် အဝဲသ့ၣ်ကဟံးန့ၢ်ဝဲဒၣ်ပှၤကညီသ့ၣ်တဖၣ်အတၢ်ဆိကမိၣ် ဒီးအလုၢ်အလၢ်သ့ၣ်တဖၣ် ဒီးကသူဝဲဒၣ်လၢယွၤအကလုၢ်ကထါအခၢၣ်စးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဘူၣ်တၢ်ဘါလၢအကမၣ်န့ၣ်လီၤ. ပမ့ၢ်က့ၤကွၢ်ကဒါလၢတၢ်စံၣ်စိၤတဲစိၤအပူၤန့ၣ် စီၤပၤနၤဘူၤခၣ်န့စၢ် မ့ၢ်စီၤပၤလၢအအိၣ်ဒီးအစိကမီၤန့ၣ်လီၤ. ပှၤအါဒံအါဂၤန့ၣ် နာ်ဝဲဒၣ်လၢတၢ်လၢစီၤပၤန့ၣ် ယွၤဟ့ၣ်အခွဲးလၢအဝဲသ့ၣ်ကပၢတၢ်လၢဟီၣ်ခိၣ်ချၢန့ၣ်လီၤ. တၢ်လၢအဝဲသ့ၣ်မၢတၢ်တခါအံၤတခါအံၤန့ၣ် ပကဘၣ်လူၤမၤပိာ်ထွဲလီၤ. စီၤပၤနၤဘူၤခၣ်န့စၢ်တ့ထီၣ်ဝဲဒၣ်တၢ်ဂီၤထူဒီး အမၢဝဲဒၣ်ပှၤကမျၢၢ်သ့ၣ်တဖၣ်ဘူၣ်ထီၣ်ဘါထီၣ်အတၢ်ဂီၤထူန့ၣ်လီၤ. ပမ့ၢ်ကွၢ်ဃီၤဖဲဒၤနံးယ့လးအခိၣ် 3 န့ၣ် စီၤဒၤနံးယ့လးအသကိးသၢဂၤတဘူၣ်ထီၣ်ဘါထီၣ်တၢ်ဂီၤထူတခါအံၤဘၣ်, ဒီးယွၤန့ၣ် မၤပူၤဖျဲးဝဲဒၣ် ပှၤသၢဂၤအံၤလၢမ့ၣ်အူအပူၤန့ၣ်လီၤ. ဒီးပှၤအါဒံအါဂၤန့ၣ် ဆိကမိၣ်ဝဲဒၣ်လၢစီၤပၤအတၢ်မၢလီၤန့ၣ် ဘၣ်လီၤ. ခီဖျိလၢစီၤပၤအစိကမီၤန့ၣ် အိၣ်ဟဲလၢယွၤအဃိန့ၣ်လီၤ. ဘၣ်ဆၣ်သနာ်က့န့ၣ် စီၤပၤနၤဘူၤခၣ်န့စၢ်အတၢ်မၢတခါအံၤန့ၣ် ထီဒါဝဲဒၣ် ယွၤအတၢ်မၤလိာ် 10 န့ၣ်လီၤ. လၢအတၢ်မၤလိာ် 10 ကျါအခိၣ်တိန့ၣ် လၢအမ့ၢ်ဝဲဒၣ် ပတဘၣ်ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်ဘၣ်, ပတဘၣ်တ့တၢ်ဂီၤတၢ်ဖီၣ်ဘၣ်န့ၣ် အပာ်ဝဲဒၣ်ဖဲန့ၣ်လီၤ. အဝဲထီဒါဝဲဒၣ်တၢ်မၤလိာ်တခါန့ၣ်အဃိန့ၣ်လီၤ. လၢမုၢ်နံၤခံကတၢၢ်နာ်က့န့ၣ် တၢ်ဘူၣ်တၢ်ဘါလၢအဟံးန့ၢ်ဝဲဒၣ်ပှၤကညီအလုၢ်အလၢ် ဒီးအတၢ်ဆိကမိၣ်သ့ၣ်တဖၣ်န့ၣ် ကမၢန့ၢ်ဆူၣ်ဘၣ်ကန့ၣ်လီၤ. ဖဲအံၤန့ၣ် ပမ့ၢ်ကွၢ်ဃီၤဖဲ Encyclical လံာ် လၢလါ June 20, 1894 န့ၣ် Pope Leo 13 သီခါသူ သီခါအဒိၣ်ကတၢၢ် နီၣ်ဂံၢ် 13 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် လၢဟီၣ်ခိၣ်ချၢအံၤန့ၣ် ပအိၣ်ဒီးပစိကမီၤဒ်သိးဒီးယွၤတဂၤအသိးန့ၣ်လီၤ. ဒီးအဝဲသ့ၣ်နီၢ်ကစၢ်ဒၣ်ဝဲစံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်လၢသီခါသူသီခါန့ၣ် အဝဲသ့ၣ်န့ၣ် တမ့ၢ်ဝဲဒၣ်ပှၤကညီယိယိတဂၤဘၣ်. အဝဲသ့ၣ်န့ၣ်မ့ၢ်ဝဲဒၣ်ယွၤ, ဒီးဟံးန့ၢ်ဝဲဒၣ်ယွၤအစိကမီၤလၢဟီၣ်ခိၣ်ချၢအံၤ အမ့ၢ်ဝဲဒၣ်ယွၤအခၢၣ်စးလီၤ. လၢတၢ်န့ၣ်အဃိန့ၣ်န့ၣ် တၢ်ဘူၣ်တၢ်ဘါအခိၣ်နၢ် လၢအမ့ၢ်ဝဲဒၣ်သီခါသူအဒိၣ်ကတၢၢ်န့ၣ် အဝဲသ့ၣ်တၢ်စိတၢ်ကမီၤအိၣ်ဝဲဒၣ်လၢဟီၣ်ခိၣ်ချၢန့ၣ်လီၤ. အဝဲသ့ၣ်ဆီတလဲဝဲဒၣ်ယွၤအတၢ်မၤလိာ်သ့ၣ်တဖၣ်သ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် စီၤပီလူးစံးဝဲဒၣ်ဖဲအံၤ, လံာ်စီဆှံတဆၢအံၤ ပတဲတ့ၢ်လၢမဟါတနွံန့ၣ်လံ. ပမ့ၢ်ကွၢ်ဃီၤဖဲ 2 သ့းစလၤနံခိၣ် 2 ဆၢဖိ 4 န့ၣ်, လၢအဂ့ၢ်လိာ်ဘှီလိာ် ဒီးပာ်ထီၣ်ထီအသးလၢကယဲၢ်တၢ်လၢတၢ်ကိးအီၤလၢကစၢ်, လၢတၢ်ဘါအီၤအဖီခိၣ်, တုၤအဆ့ၣ်နီၤဝဲလၢယွၤအဟံၣ်ပူၤ, ဒီးဒုးနဲၣ်အသးလၢအမ့ၢ်ယွၤတဂၤန့ၣ်, မ့ၢ်တအိၣ်ဖျါထီၣ်ဒီးမုၢ်တနံၤန့ၣ် တတုၤဘၣ်ဝဲဘၣ်. ဖဲစီၤပီလူးကွဲးလံာ်တဘ့ၣ်အံၤအခါန့ၣ် သီခါသူတၢ်ဘူၣ်တၢ်ဘါအစိကမီၤဒီး တမ့ၢ်ဝဲဒၣ်အဒိၣ်ကတၢၢ်ဒံးဘၣ်. အအိၣ်ဒံးအိၣ်လံ, ဘၣ်ဆၣ်သနာ်က့ တမ့ၢ်ဝဲဒၣ်လၢအဒိၣ်ကတၢၢ်ဒံးဘၣ်. ဒီးစီၤပီလူးကွဲးဝဲဒၣ်ဒ်လဲၣ်ဃီလဲၣ်န့ၣ်, တုၤမ့ၢ်ပထံၣ်ဘၣ် ပှၤတဂၤလၢအပာ်ထီၣ်ထီသးဒ်သိးဒီးယွၤ, စံးလီၤသးလၢယွၤ, ဒီးဟံးန့ၢ်ဝဲဒၣ်ယွၤအလီၢ်အခါန့ၣ်ဒီး ပကဘၣ်သ့ၣ်ညါ မုၢ်နံၤခံကတၢၢ်အံၤဘူးထီၣ်န့ၣ်လံ. တၢ်မၤလိတနံၤညါအံၤအီၤတတဲပှၤက့ ယွၤအပှၤဂီၢ်မုၢ်လၢအသးတီဒီးယွၤ, ဘူၣ်ထီၣ်ဘါထီၣ်ယွၤ, သူၣ်အိၣ်သးအိၣ်ယွၤ, ဒီးအိၣ်ဝဲဒၣ်လၢတၢ်ဘူၣ်တၢ်ဘါအကမၣ်အပူၤန့ၣ် အိၣ်ဒီဒူၣ်ညါ. လၢတၢ်န့ၣ်အဃိန့ၣ် ပဝဲဒၣ်နၤယၤသ့ၣ်တဖၣ်မူဒါအိၣ်ဝဲဒၣ်လၢ ပကဘၣ်တဲဖျါထီၣ်ဒုးနၢ်ပၢၢ်အဝဲသ့ၣ် ဒီးဒုးသ့ၣ်ညါအဝဲသ့ၣ်န့ၣ်လီၤ. ဒီးတကတီၢ်ဃီန့ၣ် ယွၤအဲၣ်ဒိးဝဲဒၣ်လၢ အဝဲသ့ၣ်တဖၣ် တဘၣ်ပိာ်လၢတၢ်ဘူၣ်တၢ်ဘါအကမၣ်အခံလၢၤဘၣ်. မ့မ့ၢ်တခီ ကဃၣ်ကဒါက့ၤဆူယွၤအအိၣ် လၢယွၤတၢ်အိၣ်ဖှိၣ်လၢအမ့ၢ်အတီ, တၢ်အိၣ်ဖှိၣ်လၢ ဒိကနၣ်ဝဲဒၣ်ယွၤအတၢ်မၤလိာ် ဒီးလူၤမၤပိာ်ထွဲဝဲဒၣ်ယွၤအတၢ်မၤလိာ်သ့ၣ်တဖၣ်န့ၣ်လီၤ. တၢ်ဘျုး တၢ်ဘျုး, အခဲအံၤပကစးလဲၤကဒီးဆူတၢ်မၤလိယဲၢ်, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ဘၤဘူလိၣ် တၢ်ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်အလီၢ်ခၢၣ်သး. ပကဖးဒိကနၣ်သကိးလံာ်စီဆှံတဆၢ ပထံၣ်န့ၢ်အီၤလၢ ဝံယံးရမံယၤအခိၣ် 51 ဆၢဖိ 47. ဝံယံးရမံယၤအခိၣ် 51 ဆၢဖိ 47 တဲဘၣ်ပှၤဒ်အံၤ, မၤသးဒ်န့ၣ်ဒီး, ကွၢ်ကွၢ်, မုၢ်နံၤတဖၣ်ဟဲဝဲလၢ ယကအိၣ်သကိးဘၤဘူလိၣ်အတၢ်ဂီၤတၢ်ဖီၣ်, ဒီးအပှၤကီၢ်ဖိခဲလၢာ်ကမဲာ်ဆှး, ဒီးအပှၤလၢအဘၣ်တၢ်မၤသံအီၤခဲလၢာ်န့ၣ် ကလီၤဃံၤလၢအကျါလီၤ. တၢ်ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်အံၤ မ့ၢ်ဝဲဒၣ်ပှၤဘၤဘူလိၣ်ဖိသ့ၣ်တဖၣ် အတၢ်ဘူၣ်ထီၣ်ဘါထီၣ်အကံၢ်အလဲန့ၣ်လီၤ. ပထံၣ်ဘၣ်လၢပှၤဘၤဘူလိၣ်ဖိသ့ၣ်တဖၣ်အံၤ တ့ထီၣ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်, ဒီးပာ်ကဲဝဲလၢအကစၢ်ယွၤ, ပာ်ဝဲလၢအမ့ၢ်တၢ်စီတၢ်ဆှံ, ဒီးတၢ်ဂီၤတၢ်ဖီၣ်သ့ၣ်တဖၣ်အံၤ အိၣ်ဝဲဒၣ်လၢအဝဲသ့ၣ်အတၢ်လုၢ်ဟံၣ်အပူၤန့ၣ်လီၤ. ဖဲ AD 301 တုၤလၢ AD 400 အဘၢၣ်စၢၤန့ၣ်, တၢ်ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်ဟဲလီၤဝဲဒၣ်လၢပှၤခရံာ်ဖိအကျါန့ၣ်လီၤ. ခီဖျိတၢ်သ့ၣ်တဖၣ်အံၤအဃိ, ပထံၣ်ဘၣ်လၢပှၤခရံာ်ဖိသ့ၣ်တဖၣ် ဟးသဒၣ်ဒီးလဲၤသဒၣ်ကွံာ်ဝဲဒၣ်တၢ်ဘူၣ်ထီၣ်ဘါထီၣ်လၢအမ့ၢ်အတီန့ၣ်လီၤ. ပှၤခရံာ်ဖိသ့ၣ်တဖၣ် လဲၤသဒၣ်ဒီးဟးသဒၣ်ကွံာ်ဝဲဒၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢအမ့ၢ်အတီန့ၣ်လီၤ. ဝံယံးရမံယၤအခိၣ် 50 ဒီး 51 တဲဆိပာ်စၢၤဝဲဒၣ်လၢ ကီၢ်ဘၤဘူလိၣ်အံၤ ကဘၣ်တၢ်မၤဟးဂီၤကွံာ်အီၤလၢ ပှၤမၤဒဲဖိဒီးပၤရၣ်ဖိသ့ၣ်တဖၣ်အစုပူၤန့ၣ်လီၤ. တၢ်ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ် မ့ၢ်စ့ၢ်ကီးတၢ်တခါလၢ အမၤကတၢၢ်ကွံာ်ဝဲဒၣ် ဘၤဘူလိၣ်အဘီအမုၢ်န့ၣ်လီၤ. တၢ်ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်အံၤ မ့ၢ်ဝဲဒၣ်တၢ်လုၢ်သံၣ်ခါပတာ်ဝဲဒၣ် ကစၢ်ယွၤတၢ်မၤလိာ် ကစၢ်ယွၤတၢ်သိၣ်တၢ်သီခံထံၣ်တထံၣ် လၢပထံၣ်န့ၢ်အီၤလၢ 2 မိၤၡ့ခိၣ် 20 ဆၢဖိ 4 တုၤလၢ 6, ဒီး 5 မိၤၡ့ခိၣ် 5 ဆၢဖိ 8 တုၤလၢ 10 အပူၤန့ၣ်လီၤ. ပှၤကညီသ့ၣ်တဖၣ်လၢအတ့ထီၣ်တၢ်ဂီၤတၢ်ဖီၣ် ဒီးဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်အံၤ မ့ၢ်ပှၤကညီသ့ၣ်တဖၣ်လၢအအဲၣ်ဒိးမၤလီၤဂာ်အသးဒီးတၢ်ဂီၤတၢ်ဖီၣ်လၢအဝဲသ့ၣ်တ့ဝဲတခါအံၤန့ၣ်လီၤ. ပကဖးဒိကနၣ်သကိးဝဲဒၣ် စံးထီၣ်ပတြၢၤခိၣ် 115 ဆၢဖိ 4 တုၤလၢ 8, စံးထီၣ်ပတြၢၤခိၣ် 115 ဆၢဖိ 4 တုၤလၢ 8 တဲဘၣ်ပှၤဒ်အံၤ, အဝဲသ့ၣ်အတၢ်ဂီၤတၢ်ဖီၣ်န့ၣ် မ့ၢ်ကျိၣ်ဧိၤစ့ဧိၤ, ဒီးထူဧိၤလွဲဧိၤလီၤ. မ့ၢ်ပှၤကညီအတၢ်မၤလၢအစုလီၤ. အထးခိၣ်အိၣ်, ဒီးတကတိၤဘၣ်တၢ်ဘၣ်. အမဲာ်သၣ်အိၣ်, ဒီးတထံၣ်ဘၣ်တၢ်ဘၣ်. အနၢ်အိၣ်, ဒီးတနၢ်ဟူဘၣ်တၢ်ဘၣ်. အနါဒ့အိၣ်, ဒီးတနၢဘၣ်တၢ်ဘၣ်. အစုအိၣ်, ဒီးတဟံးဘၣ်တၢ်ဘၣ်. အခီၣ်အိၣ်, ဒီးတဟးဘၣ်ဝဲဘၣ်. တၢ်ကတိၤတထီၣ်ဖျဲးဘၣ်လၢအကိာ်ပူၤဘၣ်. ပှၤတ့အီၤတဖၣ်, ပှၤသန့ၤအသးလၢအီၤကိးဂၤဒဲးန့ၣ် မၤသးဒ်အဝဲန့ၣ်အသိးလီၤ. မ့မ့ၢ်တၢ်အိၣ်ဖှိၣ်လၢအစီဆှံဒီးအမ့ၢ်အတီန့ၣ် တိၢ်န့ၢ်ဝဲဒၣ် ဒီးဒိကနၣ်ဝဲဒၣ် ယွၤတၢ်မၤလိာ်ကိးထံၣ်ဒဲး, ဒီးဘူၣ်ထီၣ်ဘါထီၣ်ဝဲဒၣ် ယွၤလၢအတ့လီၤမူခိၣ်ဒီးဟီၣ်ခိၣ်, ယွၤလၢအသ့တၢ်လၢာ်, ယွၤလၢအမူဝဲ, ဒီးယွၤလၢအဟ့ၣ်ပှၤတၢ်မူသ့န့ၣ်လီၤ. တၢ်ဘျုးဒိၣ်မးလီၤ. အခဲအံၤပတုၤဃီၤလၢပတၢ်မၤလိအကတၢၢ်န့ၣ်လံ. တချုးလၢပမၤကတၢၢ်ဒံးပတၢ်မၤလိဒံးဘၣ်န့ၣ်, ယအဲၣ်ဒိးဖးဝဲဒၣ်ဝံမုၣ် Ellen G. White အတၢ်ကွဲးဖဲတစဲးဖိ, ပထံၣ်န့ၢ်အီၤလၢ The Great Controversy ကဘျံးပၤ 383. လံာ်လီၣ်ဖျါအဆၢဒိၣ် 14 အတၢ်ကစီၣ်လၢဘၤဘူလိၣ်လီၤပှီၢ်ကွံာ်အဂ့ၢ်န့ၣ်, ကဘၣ်မ့ၢ်တၢ်ဘူၣ်တၢ်ဘါခဲလၢာ်လၢအကဆှီတ့ၢ်တဘျီဒီး ကဲထီၣ်က့ၤတၢ်သံၣ်သူမီၤကျၢ်န့ၣ်လီၤ. မ့ၢ်လၢတၢ်စံၣ်ညီၣ်အတၢ်ဟ့ၣ်ပလီၢ်ပိာ်ထီၣ်တၢ်ကစီၣ်အံၤအဃိဒီး, ကဘၣ်တၢ်ဟ့ၣ်လီၤအီၤလၢမုၢ်နံၤခံကတၢၢ်တဖၣ်လီၤ. လၢတၢ်န့ၣ်အဃိ, တမ့ၢ်ထဲလၢတၢ်ကဘၣ်ပာ်အီၤလၢအမ့ၢ်ရိမ့ၤအတၢ်အိၣ်ဖှိၣ်တဖုဧိၤဘၣ်. အဂ့ၢ်ဒ်လဲၣ်, ရိမ့ၤအတၢ်အိၣ်ဖှိၣ်အံၤ လီၤကမၣ်တ့ၢ်ဝဲအနံၣ်လၢအကယၤတဖၣ်လံအဃိလီၤ. စံးဘျုးဘၣ်က့ၤသရၣ်ကိးဂၤဒဲးလၢဟဲတဲန့ၢ်ပှၤအိၣ်ဘှံးနံၤတၢ်မၤလိန့ၣ်လီၤ. ဒီးစံးဘျုးစ့ၢ်ကီးပှၤဒိကနၣ်ဖိကိးဂၤဒဲးလီၤ. ယနာ်သပှၢ်တၢ်လၢ တၢ်မၤလိဝဲအံၤ ကကဲထီၣ်န့ၢ်သု နီၢ်သးတၢ်နီၢ်သးတၢ်ဂံၢ်တၢ်ဘါဒီးကကဲဘျုးကဲဖှိၣ်လၢသုဂီၢ်ကိးဂၤဒဲးလီၤ. မ့ၢ်ကဲဘျုးကဲဖှိၣ်လၢသုဂီၢ်တခီဒီး ဝံသးစူၤဟ့ၣ်နီၤစ့ၢ်ကီး တၢ်ဝဲဆူပှၤအါဒံအါဂၤအအိၣ်န့ၣ်တက့ၢ်. တၢ်ဝဲအံၤမ့ၢ်ဝဲဒၣ်တၢ်မၤသကိးလၢ ကစၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ဒီးခဲကီးတနွံပကွဲမုာ်ကဒီးသုကိးဂၤဒဲးလၢ ပတၢ်မၤလိ နီၣ်ဂံၢ် 10 တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် မုၣ်ကီၤလံၢ်အတၢ်လံၣ်တၢ်လီလၢခံကတၢၢ်တဖၣ်. မ်ကစၢ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်သုဃုာ်ဒီးသုပှၤဟံၣ်ဖိဃီဖိထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးလီၤ.